ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, နၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့, ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ထါညါအံၤဟဲထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီးတၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုန့ၣ် အိၣ်ဝဲဒၣ်သၢပတီၢ် လၢတကတဲပၠးဒီပုၢ်ဒီဝဲၢ်တဟါညါအံၤ, ဒီးတၢ်ကစီၣ်ဝဲတခါန့ၣ် ဘၣ်သ့ၣ်သ့ၣ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်တနၢ်ဟူဘၣ်တလီၤဝဲလၢတၢ်ကစီၣ်နီတမံၤဒံးဘၣ်. ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤဝဲအံၤ အိၣ်ဝဲဒၣ်ဒီးအက့ၢ်အစီဒီးတၢ်ဒုးသ့ၣ်ညါဝဲဒၣ်နီၤ. တၢ်ကစီၣ်တၢတခါန့ၣ်မ့ၢ်ဝဲဒၣ် KNU လၢအမ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢအခိၣ်အနၢ်သ့ၣ်တဖၣ် ကမၤဝဲဒၣ်တၢ်ဃုထၢလၢ online ခီပညီန့ၣ် ကမၤဝဲဒၣ်တၢ်ဃုထၢလၢ တၢ်မၤဒၣ်လၢ online ပူၤလီၤမ့ၢ်နီၤ. အဃိတးဒီးအိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤတၢ်ခူသူၣ်, ဒီးပှၤလၢမၤန့ၢ်ဝဲ ပှၤလၢအရဲၣ်ကျဲၤသ့ၣ်တဖၣ်အံၤ အိၣ်ဒီးတၢ်ရဲၣ်တၢ်ကျဲၤဒီး အဝဲသ့ၣ် မၤခူသူၣ်ဝဲဒၣ်တၢ်ဂ့ၢ်ဝဲအံၤ ဒီးတရဲၣ် အဝဲရဲၣ်ကျဲၤပာ်ဝဲဒၣ်လၢကမၤဝဲတၢ်ဃုထၢလၢ online တၢ်ဂ့ၢ်တခါ, ဒီးတၢ်ကစီၣ်ခံဂၤတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်ကဆ့ၣ်ကီၢ်စဲၣ်အပူၤ သုးမီၤစိရိၤအပ့ၢ်ဆှါခိၣ်တဂၤ လၢအဖီၣ်တ့ၢ်ဝဲ အဖီၣ်ဃာ်တ့ၢ်ဝဲ အဝဲ PDF 20 တဂၤဒီး မၤတရီတပါဝဲအပိာ်မုၣ်တဂၤအံၤန့ၣ် တနံၤညါဘၣ်တၢ်ဖီၣ်ချုးအီၤဒီး ဖဲတၢ်သမံသမိးအခါ အဝဲသံဝဲအဂ့ၢ်တၢ်ဂ့ၢ်တၢ်ကျိၤ, တၢ်ကစီၣ်သၢခါတခါဒီးမ့ၢ်ဝဲဒၣ် ဖဲမဟါကတနံၤ တၢ်ကဲထီၣ်သးလၢအမ့ၢ်ဝဲဒၣ် ဘံလ့ကီၢ်ဆၣ်အပူၤ KNLA လဲၤထုးဝဲဒၣ် သုးမီၤစိရိၤအသိလ့ၣ်ဒီးမ့ၣ်ပိၢ်ဝံၤအလီၢ်ခံ, ဒီးဟါလီၤခီတကပၤ တၢ်ဂ့ၢ်ကဲထီၣ်က့ၤအသးလၢ KNLA လဲၤကွံာ်လီၤကဒီး အဝဲမ့ၣ်ပိၢ်ဆူသုးမီၤစိရိၤသုးကလၢၤအလီၢ် ခီဖျိသုးမီၤစိရိၤဒွဲၣ်သဝီတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢတခါန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤ, တၢ်ဂ့ၢ်တၢ်ကျိၤတၢတခါအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ပသ့ၣ်ညါဘၣ်ဝဲဒၣ်လၢမ့ၢ်ဝဲဒၣ် ဆၢကတီၢ်ခဲဖဲသုးမီၤစိရိၤဟံးထီၣ်ဝဲတၢ်စိတၢ်ကမီၤဝံၤအလီၢ်ခံ, ဒီးကီၢ်ဒီတဘ့ၣ်အိၣ်ဒီးတၢ်သဘံၣ်သဘုၣ်ဝံၤအလီၢ်ခံဒီး သ့ၣ်ညါဘၣ်ဝဲဒၣ်လၢ အဝဲတၢ်ဖီၣ် ကလုာ်ဒူၣ်ဖီၣ်စုကဝဲၤ ပှၤပၢၢ်ဆၢတၢ်ခဲလၢာ်အကျါ လၢအယံၤကတၢၢ်တဖုလၢအမ့ၢ်ဝဲ KNU အတၢ်ကရၢကရိလၢအိၣ်သူၣ်လီၤသးယံၤဝဲအနံၣ် 70 ဘျဲၣ်အံၤဃၣ်ဃၣ်အံၤန့ၣ် အကရၢခိၣ်လီၢ်လံၤသ့ၣ်တဖၣ်လၢ အိၣ်ဒီးတၢ်တဖိးမံသဲစးလီၤသးဒီး ထံဖိကီၢ်ဖိကမျၢၢ်တၢ်ဘၣ်လီၤဖီးဒ့တအိၣ်ဘၣ်ဒီး ဒီးသုးမုၢ်သံၣ်ဘိသ့ၣ်တဖၣ်တၢ်လီၤပြံလီၤပြါအိၣ်ဝဲဒၣ်တဖုအံၤ အဝဲသ့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢအခိၣ်အနၢ်လၢမၤတ့ၢ်ဝဲဒၣ်တၢ်ပတုာ်တၢ်ခးဒီးသုးမီၤစိရိၤသ့ၣ်တဖၣ် လၢအဝဲသ့ၣ်တဟ့ၣ်ဒံးတၢ်ဃၣ်ဘၣ်ဒီး ဒုးကဲထီၣ်တၢ်ဂ့ၢ်ကီသ့ၣ်တဖၣ်လၢထံဖိကီၢ်ဖိလၢအိၣ်လီၤတဲာ်သ့ၣ်တဖၣ် လၢသုးမုၢ်သံၣ်ဘိသ့ၣ်တဖၣ်ကဲထီၣ်တၢ်ထံၣ်ဖုၣ်ထီလီၤသး ဒီးအဝဲသ့ၣ်လၢလဲၤဝဲဒၣ်လၢ ပဒိၣ်အကျိၤအကျဲဒၣ်ဝဲအသိး ဒီးတဒိကနၣ်က့ၤဝဲဒၣ်ဒုးယၤရဲၣ်ကျဲၤသ့ၣ်တဖၣ်တၢ်ဖီလာ်ဘၣ်အံၤန့ၣ် ကရၢလီၢ်လံၤခိၣ်နၢ်သ့ၣ်တဖၣ်ခဲလၢာ်အကျါလၢအဝဲမ့ၢ်စးထီၣ်ဝဲလၢ KNU ပှၤပၢၤလီၢ်ဆ့ၣ်နီၤတုၤဝဲဒၣ်လၢ အဝဲကီၢ်ရ့ၣ်ကီၢ်ဆၣ်ခိၣ်တနီၤ ခဲအံၤန့ၣ်အိၣ်ဝဲဒၣ်လၢ အဝဲဒၣ်တၢ်ရဲၣ်တၢ်ကျဲၤအပူၤ လီၤဆီဒၣ်တၢ်ဖဲအပူၤကွံာ် 2022 အနံၣ်န့ၣ် မ့ၢ်ဘၣ်ဃးဝဲဒၣ်လၢသုးက့တဘ့ၣ်ဒီးတဘ့ၣ်န့ၣ် တၢ်မၤဝဲဒၣ်တၢ်ဃုထၢ လၢသုးက့တဖၣ်အခၢၣ်စးဝံၤအလီၢ်ခံဝံၤဒီး မ့မ့ၢ်လၢကရၢအခိၣ်အနၢ် ကမံးတံာ်ခိၣ်နၢ်သ့ၣ်တဖၣ် နဲၣ်ရွဲၣ်သ့ၣ်တဖၣ်လၢ အိၣ်ဆ့ၣ်နီၤဝဲဒၣ်လၢ KNU တၢ်ကရၢကရိအခိၣ်ဒိၣ်နၢ်လၢသ့ၣ်တဖၣ်န့ၣ် ပှၤသ့ၣ်တဖၣ်လၢအမံၤတဂ့ၤသၣ်တဂ့ၤဒီး မ့ၢ်ပှၤသ့ၣ်တဖၣ်လၢ မံၤဟူသၣ်ဖျါထီၣ်လၢပှၤကလုာ်ကျါလၢတတီတလိၤဘၣ်သ့ၣ်တဖၣ်အံၤန့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢကဒီးဃုထၢကဒီးအသးလၢဘျီဝဲအံၤ ဒီးဘၣ်ဆၣ်သနာ်က့လၢအကျါန့ၣ် မ့မ့ၢ်ဝဲဒၣ် Roger Khin တဂၤန့ၣ် တၢ်သ့ၣ်ညါဝဲဒၣ်လၢတၢ်တထံၣ်ဝဲဒၣ်လၢအပၣ်ဝဲဒၣ်လၢပှၤကျါဘၣ်. ဘၣ်ဆၣ်သနာ်က့ ဒ်ဝဲသုးအသုးရိၣ်မဲခိၣ်ကျၢၢ်လၢအမ့ၢ်ဝဲဒၣ် သုးရိၣ်မဲခိၣ်ကျၢၢ်လၢ KNLA တီခိၣ်ရိၣ်မဲဒိၣ်ကတၢၢ်လၢအမ့ၢ်ဝဲဒၣ်သုးရိၣ်မဲခိၣ်ကျၢၢ်ဒိၣ်ကတၢၢ် Johnny လၢအဝဲဟူးဂဲၤဝဲဒၣ်လၢ သုးက့နွံဝဲၤလီၢ်ဖဲဖဲန့ၣ် ဒီးသ့ၣ်ညါဝဲကရၢခိၣ်လၢပသ့ၣ်ညါဝဲမူတူစ့ဖိ ဒီးကရၢခိၣ်ခံ ပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲကွဲၤထူဝ့သ့ၣ်တဖၣ်ဒီးပှၤနဲၣ်ရွဲၣ်သ့ၣ်တဖၣ်လၢအမ့ၢ်ဝဲဒၣ်တၤဒိၣ်မူမ့ၢ်ဂ့ၤ အဝဲဒၣ် တၤဒိၣ်မူမ့ၢ်ဂ့ၤ အဝဲဒ်သိးပသ့ၣ်ညါဘၣ်ဝဲဒၣ်လၢထိမ့ၢ်ဂ့ၤ ဒီးအဝဲဒၣ် အိၣ်ဒံးတဘျုးဂၤဒံးမ့ၢ်နီၤ ပကိးတဘၣ်လၢၤဘၣ် အဝဲတၢ်ခိၣ်တၢ်နၢ်သ့ၣ်တဖၣ်လၢ ဘၣ်တၢ်ယၢၤထီၣ်ဒီးထံဖိကီၢ်ဖိကုကစီၤလၢဖိခဲအံၤခဲအံၤသ့ၣ်တဖၣ်အံၤန့ၣ် အဝဲသ့ၣ်ကဒီးယွ့ကဒီးအသးန့ၣ် တၢ်ရဲၣ်တၢ်ကျဲၤတဘျီဝဲအံၤ သုးနံၤသုးသီဝဲဒၣ်တၢ်ဆၢကတီၢ်ယံာ်ဝဲဒၣ် လါတဖၣ်လါနံၣ်တဖၣ်နံၣ်လၢတၢ်ပာ်ပနီၣ်ဝဲသ့ၣ်တဖၣ်တလၢဝံၤလၢာ်လံဒီး အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤခူသူၣ်တခါလၢ ကမၤဝဲဒၣ်တၢ်ဃုထၢလၢ online အသိးန့ၣ် ဘၣ်ဆၣ်ဒီးတၢ်ဂ့ၢ်ဝဲမ့ၢ်စဲးလဲၤကဒီးအသးဒီးလၢခံပတီၢ်န့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ပကပာ်ဖျါထီၣ်ကဒါက့ၤဝဲလၢခံတပတီၢ်ဒ်သိးထံဖိကီၢ်ဖိကသ့ၣ်ညါထွဲဝဲအသိးန့ၣ်လီၤ. ဒီးတၢ်ဃုထၢဝဲတမ့ၢ်တၢ်ဃုထၢစ့ၢ်ကီးလၢအမ့ၢ်အတီလၢ ကမျၢၢ်သ့ၣ်တဖၣ်ကဘၣ်ဖိးမံသးလၢအဝဲသ့ၣ်ဖီခိၣ်ဘၣ် ဒီးအဝဲသ့ၣ်ကဒုးသ့ၣ်ညါဝဲဒၣ်ဖဲ အဝဲသ့ၣ်အပှၤတဝၢဒီးတၢ်ကရၢကရိလၢဘၣ်ထွဲဘၣ်ဃးဒီးအီၤလၢ အတၢ်သးလီၤပလိာ်ဒီးသ့ၣ်တဖၣ်ဒီးအဝဲသ့ၣ်ကမၤဝဲအတၢ်ဃုထၢန့ၣ် အိၣ်ဒီးကမျၢၢ်တနီၤတၢ်ပဲာ်ထံနီၤဖး ဒီးအကျါဒၣ်လဲာ်န့ၣ် အဝဲသ့ၣ်ကဒဲကဒဲစ့ၢ်ကီးတၢ်သးလီၤပလိာ်တအိၣ်ဝဲဘၣ်အဂ့ၢ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢတခါနီၤ ဒီပုၢ်ဒီဝဲၢ်နီၤ အဝဲန့ၣ်တမ့ၢ်လၢတဲတမှံၤဒၣ်ဘၣ် အဝဲသ့ၣ် plan ဘၣ်တၢ်ဂ့ၢ်တၢ်ကျိၤဝဲန့ၣ်အိၣ် ဒီးတၢ်ကစီၣ်လၢပကလဲၤဝဲဒၣ်လၢခံဂၤတခါအီၤဒ်န့ၣ် မ့ၢ်ဝဲဒၣ်ဒ်အံၤနီၤ တၢ်ကစီၣ်ခံဂၤတခါအီၤဒ်န့ၣ် မ့ၢ်ဝဲဒၣ်လၢ သုးမီၤစိရိၤပ့ၢ်ဆါခိၣ်တဂၤလၢတၢ်ကိးဝဲအမံၤလၢ အဝဲဒၣ် ဘိကၠံနီၤ ဘိကၠံ ဘိသူစိ အမံၤလၢဘိသူစိ ဒီးဘၣ်တၢ်ကိးစ့ၢ်ကီးအမံၤလၢ အဝဲ မ့စ့နဲၣ် မ့စ့နဲၣ် တဂၤအံၤန့ၣ် တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲ အဝဲလါ January 28 သီ 2023 နံၣ် လၢကဆ့ၣ်ကီၢ်တပၤ ကဆ့ၣ်ကီၢ်စဲၣ်အပူၤဖးကၤ ဖးကၤဒီးမြစ်ကြီးနား ကဆ့ၣ်ဝ့ၢ်ခိၣ်န့ၣ် မြစ်ကြီးနား ဒီးဖးကၤဒီးမြစ်ကြီးနား ဝ့ၢ်ခံဝ့ၢ်အဘၢၣ်စၢၤ သိလ့ၣ်အကျဲမုၢ်ခိၣ် PDF 20 တဂၤလၢဘၣ်တၢ်ဖီၣ်အဝဲသ့ၣ်အံၤန့ၣ် အကျါအပိာ်မုၣ်တဂၤန့ၣ် ဘၣ်တၢ်မၤတရီတပါအီၤဝံၤ ဒီး သုးမီၤစိရိၤတဂၤလၢဖီၣ်တၢ်အံၤန့ၣ် သုးမီၤစိရိၤပ့ၢ်ဆါခိၣ်လၢအမ့ၢ်ဝဲဒၣ်ဘိကၠံ အဝဲပၣ်သူစိ ဒ ဒီးဘၣ်တၢ်ကိးစ့ၢ်ကီးမံၤလၢမ့ၢ်စ့ၣ်နၤအံၤတဂၤအံၤန့ၣ် မဟါကတနံၤ ဘၣ်တၢ်ဖီၣ်ချုးဝဲဒၣ် ဖဲတၢ်သမံသမိးအဆၢကတီၢ်ဒီးသံဝဲဒၣ်အဂ့ၢ်အကျိၤန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ် January 28 သီ 2023 အနံၣ် မုၢ်ထူၣ် 12 နၣ်ရံၣ် ခီလီၤဝဲဆူမုၢ်ဃ့ၢ်လီၤ တကပၤ 12 နၣ်ရံၣ် 15 မံးနံးအဆၢကတီၢ် ဟါလီၤခီဆၢကတီၢ်ဖဲမုၢ်ထူၣ်ပှၢ်န့ၣ်မး 12 နၣ်ရံၣ် 15 မံးနံး ခီလီၤဝဲလၢမုၢ်ဃ့ၢ်လီၤ. ဒီးအဝဲအိၣ်ဝဲဒၣ်ဖဲတၢ်လီၢ် တၢ်ဆၢကတီၢ်ဒီးတၢ်လီၢ်န့ၣ်မ့ၢ်ဝဲဒၣ်ဖဲကိးဒၣ်လၢ ဘၣ်မီၣ်တၢ်နဲၣ် ဘၣ်မီၣ်တၢ်နဲၣ် သုးမီၤစိရိၤအပ့ၢ်ဆါခိၣ်အံၤန့ၣ် အဝဲအိၣ်လၢ ဘၣ်မီၣ်တၢ်နဲၣ်သုးကရၢၢ်ဖဲန့ၣ် ပ့ၢ်ဆါခိၣ်လၢအမ့ၢ်ဘိကၠံ ပိာ်သူစိ တၢ်ကိးမံၤလၢ မ့ၢ်စ့ၣ်နၤတဂၤအံၤန့ၣ် တဂၤအံၤအဝဲဟဲဒီးအသိလ့ၣ်နီၤ လၢကဟဲဃုသ့ၣ်ညါဝဲဒၣ်ဘၣ်ဃးဝဲဒၣ်ဒီး တၢ်ဂ့ၢ်တၢ်ကျိၤလၢကဆ့ကီၢ်စဲၣ်အပူၤ, ဒီးအဝဲဖဲန့ၣ်အဆၢကတီၢ်အခါန့ၣ် ဘၣ်တၢ်ဖီၣ်ချုးအီၤလၢ အဝဲဒၣ် KIA ဒီး PDF သုးပာ်ဖှိၣ်သ့ၣ်တဖၣ်န့ၣ်လီၤ. ခီဖျိတၢ်ဖီၣ်န့ၢ်အီၤအခါ အဝဲအိၣ်ဒီးတၢ်အုၣ်သးသ့ၣ်တဖၣ်လၢတၢ်ထံၣ်ဝဲဒၣ်လၢ အ phone ပူၤ အိၣ်ဝဲဒၣ်ဒီးအဝဲသုးကူသုးကါသုးပနီၣ်သ့ၣ်တဖၣ်, ဒီးဒိပာ်ဝဲဒၣ်တၢ်ဂီၤမူလၢမၤတရီတပါဝဲဒၣ် PDF မုၣ်ဖိ ဒီးဖီၣ်တံၢ်ဃာ်ဝဲဒၣ် PDF ပှၤသ့ၣ်တဖၣ်လၢလူၤဖီၣ်ဝဲဒၣ် လၢအပူၤကွံာ် PDF လၢက့ၤလီၤဟးလၢဝ့ၢ်ပူၤသ့ၣ်တဖၣ်ဖီၣ်ဝဲဒၣ်စ့ၢ်ကီး, ဒီးအဝဲမ့ၢ်ပှၤလၢမၤဒၢၣ်မၤနး မၤဆံးမၤဆါတ့ၢ်ဝဲဒၣ် ထံဖိကီၢ်ဖိကမျၢၢ်တဂၤအဃိ, ဒီးအဝဲဘၣ်တၢ်ဖီၣ်ချုးအီၤဖဲန့ၣ်အခါန့ၣ်, တၢ်ဖီၣ်ချုးအီၤတၢ်လီၢ်တၢ်ကျဲန့ၣ်မ့ၢ်ဝဲဒၣ်ဖဲ ဖၣ်ကၤဒီးမ့ၢ်ကၠံနၢ် သိလ့ၣ်အကျဲမုၢ်ခိၣ်တၢ်တြီၤပူၤ တၢ်လီၤဘံအဆၢကတီၢ်ဖဲန့ၣ် ဖဲတၢ်ကိးပတုာ်ဝဲအသိလ့ၣ်အခါဒီး ဖဲအဝဲကူကၤဝဲဒၣ်ကမျၢၢ်ကူကၤ, ဒီးဖဲတၢ်တသ့ၣ်ညါလၢအဝဲမ့ၢ်ဝဲဒၣ်သုးမီၤစိရိၤအခိၣ်ဒံးဘၣ်, ဘၣ်ဆၣ်သနာ်က့တၢ်သ့ၣ်ညါပာ်ဝဲဒၣ်လၢ အဝဲဒိးသိလ့ၣ်ဝဲန့ၣ်, ဒီးအသိလ့ၣ်န့ၣ်မ့ၢ်ဝဲဒၣ် Toyota အဝဲ SUV ယဲန့ၣ်မ့ၢ်နီၤ Toyota အဝီဝါတခိၣ်, ဒီးဖဲန့ၣ်အဆၢကတီၢ်ခါန့ၣ် ဖဲတၢ်ဖီၣ်ချုးအဆၢကတီၢ်ဒီး ခီဖျိလၢတၢ်ကွၢ်ဝဲဒၣ်အ phone ပူၤသ့ၣ်တဖၣ်အိၣ်ဝဲဒၣ်ဒီးတၢ်အုၣ်ကီၤသးသ့ၣ်တဖၣ် တၢ်ဂီၤသ့ၣ်တဖၣ် ဒီးအဝဲဂဲၤထံၣ်ထီၣ်မ့ၢ်ဂ့ၤ, အဝဲဂဲၤဝဲဒၣ်တၢ်ကလုာ်ကလုာ်လၢတၢ်ဂီၤပူၤ ဒီးအဝဲမ့ၢ်ဝဲဒၣ်သုးမီၤစိရိၤသုးခိၣ်လီၤတံၢ်လီၤဆဲး ဒီးအိၣ်ဒီးလီၢ်လၤမူဒါ, ဒီးတၢ်ဂီၤမူလၢအဝဲဒိပာ်ဝဲလၢမၤတရီတပါပိာ်မုၣ်သ့ၣ်တဖၣ်အိၣ်ဝဲဖဲန့ၣ်အဃိ, ဖဲန့ၣ်အခါန့ၣ် ဆၢကတီၢ်ဒီးအဝဲမ့ၢ်စ့ၢ်ကီးဝဲဒၣ်သုးမီၤစိရိၤအပ့ၢ်ဆါခိၣ် commando တဂၤလၢအဝဲဃုသ့ၣ်ညါတၢ်ဘၣ်ထွဲဘၣ်ဃးတၢ်ဂ့ၢ်တၢ်ကျိၤလၢကဆ့ကီၢ်စဲၣ်အပူၤ, ဒီးတၢ်အိၣ်သးသ့ၣ်တဖၣ်လၢမ့ၢ်ဝဲကဆ့သုးဝဲၤလီၢ်တၢ်လီၢ်တၢ်ကျဲလၢအိၣ်သ့ၣ်တဖၣ် တၢ်အိၣ်သးသ့ၣ်တဖၣ်ဒီး အဝဲမ့ၢ်ပှၤတဂၤလၢဆှၢစ့ၢ်ကီးတၢ်ကစီၣ်လၢ နေပြည်တော် ထီဘိန့ၣ်တဂၤန့ၣ် ခီဖျိလၢတၢ်အိၣ်ဒီးတၢ်အုၣ်ကီၤသးဖဲအံၤဒီး ဖဲတၢ်သမံသမိးအဆၢကတီၢ်အခါ ဒီးအဝဲဘၣ်အဝဲသံဝဲဒၣ်ဖဲတၢ်သမံသမိးအခါမး ခီပညီဒီးပှၤသမံသမိးအခါဒီး နၤကယၤတထံၣ်ယၤကယၤတထံၣ်ဒီး အဝဲသံဝဲဖဲန့ၣ်အဂ့ၢ်အကျိၤန့ၣ်လီၤ. ဒီးအဝဲဒၣ်န့ၣ် အဝဲမ့ၢ်ပ့ၢ်ဆါဒီးအဝဲအိၣ်ဒၣ်တၢ်လီၢ်တၢ်ကျဲန့ၣ် မ့ၢ်ဒၣ်လၢ မိုင်းမော်တာ ကိးဒၣ် မိုင်းမော်တာ နီၤ, အဝဲအိၣ်ဒၣ်လၢ မိုင်းမော်တာ အတၢ်လီၢ်ဟီၣ်ကဝီၤန့ၣ်လီၤ. အဝဲန့ၣ်ဘၣ်တၢ်မၤသံအီၤတနံၤ ဘၣ်တၢ်ဖီၣ်ချုးမၤသံက့ၤအီၤ ဒီးတၢ်ကစီၣ်လၢလီၢ်ခံကတၢၢ်တခါအီၤဒ်န့ၣ် အဝဲဒၣ်မ့ၢ်ဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ KNU KNLA ပၢဆှၢဟီၣ်ကဝီၤလၢအမ့ၢ်ဝဲဒၣ်ဒူသထူၣ်ကီၢ်ရ့ၣ်သုးက့နီၣ်ဂံၢ် 1 ဘံလ့ကီၢ်ဆၣ်အပူၤနီၤ, ဘံလ့ကီၢ်ဆၣ်အပူၤလၢမဟါကတနံၤ ပသ့ၣ်ညါဘၣ်ဝဲဒၣ်လၢသဲစးယၣ် ဒီးဖဲတၢ်အဘၢၣ်စၢၤဖဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ သုးမီၤ အဝဲတၢ်ကဲထီၣ်သးလၢတၢ်ခးလိာ်သးဒီးသုးမီၤစိရိၤတၢ်ထုးမ့ၣ်ပိၢ်ဝံၤအလီၢ်ခံ သုးမီၤစိရိၤနုာ်လီၤဝဲဆူသဝီသ့ၣ်တဖၣ်အပူၤဒီးဒွဲၣ်ဝဲဒၣ်သဝီဝံၤ ဒီးဖဲတဟါညါအံၤ ပသ့ၣ်ညါဘၣ်ဝဲဒၣ်လၢ ဘံလ့ကီၢ်ဆၣ်အပူၤနီၤ ဖဲလါ January 28 သီ 2023 ဘံလ့ကီၢ်ဆၣ်အပူၤ စံဝါသဝီ နီၤ သုးမီၤစိရိၤအကျိဖးဒိၣ်ဝဲၤကျိၤလၢအိၣ်ဆီလီၤသးလၢအမ့ၢ်ဝဲဒၣ် သုးရ့ၣ် 314 အံၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒူသထူၣ်ကီၢ်ရ့ၣ် သုးက့နီၣ်ဂံၢ် 1 သုးရ့ၣ် 2 သုးဒ့ 2 အပှၤသ့ၣ်တဖၣ် လဲၤကွံာ်လီၤဝဲဒီးမ့ၣ်ပိၢ် ဒီးလဲၤကွံာ်လီၤဝဲဒၣ်ဒီး 60 မမ လၢ drone ဖဲန့ၣ်ခံဝီဝံၤအလီၢ်ခံဒီး တၢ်ခးလိာ်သးကဲထီၣ်တဆံးတက့ၢ်ဝံၤဒီး သုးမီၤစိရိၤသံကဒီးဝဲဒၣ်သၢဂၤ ဘၣ်ဒိဝဲဒၣ်တဂၤအဂ့ၢ်အကျိၤန့ၣ် အဝဲန့ၣ်မ့ၢ်ဝဲဒၣ် လၢ KNLA သုးက့နီၣ်ဂံၢ် 1 တပၤ ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တဟါညါဒ်တၢ်ကစီၣ်ဒီးကမ့ၢ်ဝဲဒၣ်ထဲလီၤမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ ဒီးမ့မ့ၢ်လၢ ပသ့ၣ်ညါဝဲလၢကီၢ်ရ့ၣ် အဝဲ KNU တၢ်ပၢတၢ်ဆှၢန့ၣ် သုးက့ 7 ဘ့ၣ်အဘၢၣ်စၢၤအီၤဒ်န့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤ အလၢအပှဲၤနီၤ လၢအဝဲသ့ၣ်ခိၣ်နၢ်သ့ၣ်တဖၣ်လၢသုးက့တဘ့ၣ်တဘ့ၣ်န့ၣ် အိၣ်ဒီးတၢ်ဃုထၢဝံၤ ဆီရဲၣ်ဆီကျဲၤဘၣ်ထီၣ်ဝဲဒၣ်ဘၣ်ဃးသုးက့ ကီၢ်ရ့ၣ်ကီၢ်ဆၣ်နီၤ စးထီၣ်ဖဲသုးက့ ကီၢ်ရ့ၣ်အဖီ ကီၢ်ရ့ၣ်တဖၣ်န့ၣ်ဒီးမၤဝံၤလံ ဘၣ်ဆၣ်သနာ်က့အိၣ်တီၢ်ဝံၤဝဲလၢ KNU အ chairman သ့ၣ်တဖၣ် အပှၤပၢလီၢ်ဆ့ၣ်နီၤခိၣ်တိၣ်သ့ၣ်တဖၣ်န့ၣ်နီၤ အဝဲသ့ၣ်ထုးဝဲတၢ်ဆၢကတီၢ်သ့ၣ်တဖၣ်ဒီး ထုးတလၢထုး တၢ်ဆၢကတီၢ်လၢကဘၣ်မၤဝဲတၢ်ဃုထၢလၢအဝဲသ့ၣ်ကဘၣ်ဒိးဃုထၢသးန့ၣ် အဝဲသ့ၣ်တအဲၣ်ဒိးပျိးလဲသးဘၣ်. မ့မ့ၢ်တၢ်ဆၢကတီၢ်လၢ ကဘၣ်လဲၤထံၣ်လိာ်သးဒီးသုးမီၤစိရိၤသ့ၣ်တဖၣ်န့ၣ်နီၤ အဝဲသ့ၣ်ခီဖျိလၢကမျၢၢ်သ့ၣ်တဖၣ်တၢ်ဂုၤကစီၣ်အဖီခိၣ်အဃိ တသ့ဖဲသ့အနီၢ်ကစၢ်မ့ၢ်တလဲၤဘၣ်ဆၣ်န့ၣ် အဝဲသ့ၣ်ခၢၣ်စးသ့ၣ်တဖၣ်န့ၣ် ပျဲဝဲထီဘိလီၤ. အဃိသတးဒီးပှၤတဖုအံၤန့ၣ် အဝဲသ့ၣ်န့ၣ် မ့ၢ်ပှၤလၢမၤဟးဂီၤဝဲဒၣ်ကညီတၢ်စံၣ်စိၤတဲစိၤန့ၣ် ပတဲသ့လံ, ဒီးမ့ၢ်ပှၤလၢတဒုးလဲၤထီၣ်လဲၤထီကညီတၢ်စံၣ်စိၤတဲစိၤ ပတဲသ့လံ. ဘၣ်မနုၤအဃိလဲၣ် တဒုးသးမံဝဲထံဖိကီၢ်ဖိကမျၢၢ်ဘၣ်. သနာ်က့န့ၣ် ပှၤတနီၤနီၤထံၣ်ဝဲဒၣ်လၢ အဝဲသ့ၣ်န့ၣ်ဂုာ်ကျဲးစၢးတၢ်လၢအဂ့ၤဆီၣ်ထွဲဒၣ်လၢအဘၣ် ဘၣ်ဆၣ်သနာ်က့ ကီၢ်ရ့ၣ်တဘ့ၣ်ဒီးတဘ့ၣ် အဝဲကီၢ်ဆၣ်တဘ့ၣ်ဒီးတဘ့ၣ် သုးက့တဘ့ၣ်ဒီးတဘ့ၣ်န့ၣ် အနီၢ်ကစၢ်ဒၣ်ဝဲ အဝဲသ့ၣ်ကဘၣ်ထဲးဂံၢ်ထဲးဘါဝဲ အဝဲသ့ၣ်ကဘၣ်ဃ ဃုဝဲလၢအသ့နီၢ်ကစၢ်အသ့တၢ်ဂ့ၢ်တၢ်ကျိၤန့ၣ်လီၤ. မ့မ့ၢ်လၢ အဝဲ KNU ခိၣ်နၢ်လၢအဒိၣ်အထီတဖၣ်အံၤန့ၣ် အဝဲသ့ၣ်မ့ၢ်ပှၤကျိၣ်ဒိၣ်ကျိၣ်သွါ စ့ဒိၣ်ကျိၣ်သွါသ့ၣ်တဖၣ် အဝဲသ့ၣ်မ့ၢ်ပှၤလၢအအီၣ်ကုးအီၣ်ပှဲၤ အိၣ်ဒီးဟံၣ်တၢၤဃီတၢၤ အိၣ်ဒီးတၢ်ထူးတၢ်တီၤ ဘၣ်ဆၣ်သနာ်က့ တၢ်လၢကဆီၣ်ထွဲကမၤစၢၤထံဖိကီၢ်ဖိအမျးကယၤပှဲၤပှဲၤန့ၣ် အဝဲသ့ၣ်တအိၣ်ဒီးတၢ်ရဲၣ်တၢ်ကျဲၤဘၣ်. ဒီးအဝဲသ့ၣ်အိၣ်ဝဲဒၣ်ဒီးအဝဲတၢ်ဖျဲးတခါလၢ ကရၢအဒံအကြၢ်သ့ၣ်တဖၣ်လၢကဘၣ်ဟူးဂဲၤဝဲ ဒီးကစၢ်ဘၣ်ဃုဝဲ ဘၣ်ဖံးဘၣ်မၤဝဲလၢအဖီလာ် ဒ်ပိာ်မုၣ်ကရၢတၢ်ကရၢကရိမ့ၢ်ဂ့ၤ, ဒီးပှၤတိစၢၤမၤစၢၤတၢ်ကရၢကရိသ့ၣ်တဖၣ်မ့ၢ်ဂ့ၤ, ဒီးအဝဲသ့ၣ်ကီၢ်စၢ်တဘ့ၣ်ဒီးတဘ့ၣ်မ့ၢ်ဂ့ၤ, ကီၢ်ရ့ၣ်တဘ့ၣ်ဒီးတဘ့ၣ်မ့ၢ်ဂ့ၤမ့ၢ်နီၤ, အဝဲကီၢ်ရ့ၣ်နွံဘ့ၣ်အပူၤမ့ၢ်ဂ့ၤ, အဝဲကီၢ်ရ့ၣ်သ့ၣ်တဖၣ်ကီၢ်ဆၣ်သ့ၣ်တဖၣ်န့ၣ် ကစၢ်ဘၣ်ထဲးဂံၢ်ထဲးဘါဝဲ ကစၢ်ဘၣ်ရဲၣ်ကျဲၤဝဲ ဒီးကဘၣ်ကွၢ်ထွဲဝဲကမျၢၢ်လီၤ. မ့မ့ၢ်လၢအဝဲသ့ၣ်နီၢ်ကစၢ်လၢအ chairman ဒိၣ်ကတၢၢ်ထီသ့ၣ်တဖၣ်အံၤန့ၣ် တမ့ၢ်လၢအဝဲသ့ၣ်ကဃုာ်ထီၣ်ဘၣ်, ဒီးအဝဲသ့ၣ်န့ၣ် အိၣ်ဒၣ်လၢ တၢ်ကမၤဝဲဒၣ် တၢ်မုာ်တၢ်ခုတၢ်ပတုာ်တၢ်ခးလၢကသူၣ်ထီၣ်ဝဲဒၣ်အဘီအမုၢ်လၢ အတဘၣ်ဖီၣ်ဒ့ဘၣ်န့ၣ်လီၤ. ဘၣ်မနုၤဃိလဲၣ် တၢ်လၢခိၣ်နၢ်တကလုာ်အံၤန့ၣ် ပသ့ၣ်ညါထွဲလၢအပူၤကွံာ်န့ၣ် အဝဲသ့ၣ်ဟဲဝဲဒၣ်ကျဲဝဲလဲၣ်န့ၣ် ပှၤတဖုအံၤန့ၣ် အဝဲသ့ၣ်ဟဲဝဲဒၣ်လၢ KNUP ခၢၣ်စးအပှၤသ့ၣ်တဖၣ်အါ, မ့ၢ်ပှၤလၢဟဲထီၣ်ဝဲလၢတနီသရံၣ်တကပၤ, ပှၤလၢဟဲဝဲဒၣ်လၢတနီသရံၣ်ပူၤဝဲစ့ၢ်ကီး ပှၤလၢဟဲဝဲဒၣ်လၢထံတၢ်စွံသ့ၣ်တဖၣ်အါတက့ၢ် ပှၤသ့ၣ်တဖၣ်အံၤန့ၣ် လၢအပူၤကွံာ်န့ၣ် KNU န့ၣ် လီၤဖးတ့ၢ်ခံဖုလၢအမ့ၢ်ဝဲ KNUP ဒီး KNU တၢ်ကရၢကရိ, KNU တၢ်ကရၢကရိန့ၣ် ပသ့ၣ်ညါဝဲဒၣ်လၢမၤဘၣ်စးသ့ၣ်တဖၣ်ဒီးစီၤဘးအူကၠံသ့ၣ်တဖၣ်က့ၤကရၢကရိထီၣ်က့ၤဝဲ, ဒီးမ့မ့ၢ်လၢ KNUP န့ၣ် မ့ၢ်ဝဲ GOC တၢ်ကရၢကရိ ထီၣ်မဲၢ်ပၣ်ကရူၢ်လၢလ့ထံးတကပၤဒုးအိၣ်ထီၣ်က့ၤဝဲ, တၢ်ခံဖုအံၤန့ၣ် လၢအပူၤကွံာ်တၢ်ဘၣ်ဂ့ၤဂ့ၤအိၣ်ထီၣ်ဝဲဒီး စးထီၣ်ဖဲလၢ KNUP တၢ်ကရၢကရိ လီၤပှီၢ်ဝံၤအလီၢ်ခံန့ၣ် ပသ့ၣ်ညါဘၣ်ဝဲဒၣ်ဖဲ 1986, 87, 87, အဆၢကတီၢ်န့ၣ် တၢ်က့ၤသူၣ်ထီၣ်က့ၤမၤနၢၤပျီအဆၢကတီၢ်န့ၣ် KNU တၢ်ကရၢကရိအိၣ်ထီၣ်အံၤဒီး KNUP အပှၤသ့ၣ်တဖၣ်တနီၤ ဟဲဃ့ဟဲက့ၤဃ့အိၣ်ကဒုက့ၤဝဲဒၣ်ဆူ KNU တၢ်ကရၢကရိအဖီလာ်ဝံၤအလီၢ်ခံ, တုၤမ့ၢ် KNU ကရၢခိၣ်နၢ်သ့ၣ်တဖၣ်လၢ အဝဲသ့ၣ် ပၢတၢ်ဝံၤဒီးလီၢ်ခံဒီး တၢ်လီၤပြံလီၤပြါဝံၤလီၢ်ခံဒီး KNUP အပှၤသ့ၣ်တဖၣ်အံၤ နုာ်လီၤဝဲဆူ KNU အလီၢ်ဒီး အဝဲသ့ၣ်က့ၤပၢဝဲဒၣ်တၢ်အံၤလီၤဂာ်ဒ်သိးဒီး အဝဲသ့ၣ်တၢ်မၤသကိးက့ၤဒီးသုးမီၤစိရိၤဒ်အပူၤကွံာ်အသိး အဝဲသ့ၣ်ဖီၣ်ဂၢၢ်ဖီၣ်ကျၢၤဒီး လုၢ်ဘၢက့ၤအမံၤလၢ KNU တၢ်ကရၢကရိဒီး အဝဲမၤဘံၣ်မၤဘၢအံၤဝဲဒၣ် အဝဲ KNU တၢ်ကရၢကရိတၢ်ရဲၣ်တၢ်ကျဲၤသ့ၣ်တဖၣ်ဒီး အဝဲသ့ၣ်ဖီၣ်တံၢ်ဃာ်သနူလၢဖီခိၣ်ဒီး မ့မ့ၢ်လၢအဝဲသ့ၣ်န့ၣ် တၢ်ဖျဲးသနူန့ၣ် လီၤဂာ်ဒ်သိး KNUP လၢအပူၤကွံာ် လၢပသ့ၣ်ညါဝဲဒၣ် GOC ထီၣ်မဲၢ်ပၣ်ကရူၢ်လၢအပူၤကွံာ် KNU ခံဖုလၢလီၤဖးတ့ၢ်ဝဲဒီး ခဲလၢာ်ခံန့ၣ် မ့ၢ်ဒုးအိးထီၣ်ဝဲလိၤလိၤလၢ KNUP အတၢ်ကရၢကရိအီၤဒုန့ၣ် အဝဲသ့ၣ် တဘၣ်တၢ်ဖိးသဲစးဘၣ်သ့ၣ်ညါဝဲဒီး ကးဘၢအသးအဃိ ထုးဖှိၣ်ပာ်ဖှိၣ်ဝဲသ့ၣ်ဒီး အဝဲသ့ၣ်မၤဝဲသနူတခါအံၤဒီး ဒုးဘၣ်ဒိဘၣ်ထံးဝဲဒၣ် ပှၤမၤတၢ်ဖိလၢ KNU စဲးနီၣ်သ့ၣ်တဖၣ်အတၢ်ပၢတၢ်ပြးဒီး တၢ်တန့ၢ်ဘၣ်တၢ်ခွဲးတၢ်ယာ်ဘၣ်အမဲာ်ညါ ကီၢ်ဆၣ်တဘ့ၣ်ဒီးတဘ့ၣ် ကီၢ်ရ့ၣ်တဘ့ၣ်ဒီးတဘ့ၣ် ကီၢ်ရ့ၣ်သ့ၣ်တဖၣ်န့ၣ် ကစၢ်ဘၣ်ဃုထၢ ကစၢ်ဘၣ်ထဲးဂံၢ်ထဲးဘါဝဲ ကစၢ်ဘၣ်ဃုဝဲဒၣ် မုၢ်ကျိၤဝဲၤကွာ်တၢ်ဟဲနုာ်လၢတၢ်ကလုၢ်အီၣ်လုၢ်အီထံဖိကီၢ်ဖိတၢ်ဒီသဒၢသ့ၣ်တဖၣ်ဒီး ဘၣ်ထဲးဂံၢ်ထဲးဘါဝဲ ကစၢ်ဟီၣ်ကဝီၤကစၢ်ဘၣ်ကွၢ်ထွဲဝဲအဂ့ၢ်န့ၣ် မ့မ့ၢ်လၢ KNU ကရၢဒိၣ်ကတၢၢ်အခိၣ်နၢ်ဒိၣ်လၢ ကးဘၢအသးတဖုအံၤန့ၣ် အဝဲသ့ၣ်တအိၣ်ဒီးတၢ်ဃုာ်တၢ်နီတမံၤဘၣ်. ဘၣ်ဆၣ်သနာ်က့ တၢ်ဃုာ်ဒီးတၢ်ဖိးမံသဲစးန့ၣ် တအိၣ်ဝဲဒၣ်ထံဖိကီၢ်ဖိတၢ်ဘၣ်သးဘၣ် လူၤဝဲဒၣ်ဆူ အဝဲသုးမီၤစိရိၤတဖၣ်တၢ်ဘၣ်သးဒီး အဝဲသ့ၣ်တအိၣ်ဒီးတၢ်ထိၣ်ထံထိၣ်ဒွးဘၣ်အဂ့ၢ်အကျိၤန့ၣ် ဟီၣ်ခိၣ်ဖိဒီတဖျၢၣ်ခဲအံၤကမျၢၢ်သ့ၣ်တဖၣ်သ့ၣ်ညါဝဲတၢ်ဂ့ၢ်တၢ်ကျိၤဖဲအံၤအဃိ ထံဖိကီၢ်ဖိကမျၢၢ်သ့ၣ်တဖၣ်မ့ၢ်ဂ့ၤ ကရၢပူၤမ့ၢ်ဂ့ၤ အဖီၣ်စု အကရၢစုဒုၣ်စုတီၤအဖီလာ်လၢအမ့ၢ်ဝဲဒၣ် သိၣ်ဒူသ့ၣ်တဖၣ် ဘၣ်လီၤပြံလီၤပြါဝဲတဖုဘၣ်တဖုန့ၣ် လၢတၢ်ဂ့ၢ်ဝဲအံၤအဖီခိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အခဲအံၤတဘျီ တၢ်ကစီၣ်ဃုထီၣ်ကဒီးလၢအဝဲသ့ၣ်ကမၤကဒီးဝဲတၢ်ဃုထၢ ဘၣ်ဃးဝဲဒၣ်လၢအသ့ၣ်တၢ်ဃုထၢလၢတၢ်ကမၤဝဲ Congress ဝဲအံၤ ကမၤဝဲဒၣ်လၢ online အပူၤန့ၣ် ဘၣ်ဆၣ်သနာ်က့ ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ယတဲပၠးဒုးဒီပုၢ်ဒီဝဲၢ်ခဲလၢာ်ခဲဆ့ဒံးဘၣ် ခီဖျိလၢတၢ်အိၣ်သးခဲခဲအံၤန့ၣ် မ့ၢ်လၢတၢ်ခဲလၢာ်န့ၣ် အဝဲ မ့ၢ်ဒၣ်တၢ်လီၢ်လီၢ်လၢအဝဲသ့ၣ်ကမၤဝဲအိၣ်ဒီးအသ့ၣ်တၢ်ဖံးတၢ်မၤတၢ်နီၢ်ကစၢ်ဒၣ်ဝဲအသိးန့ၣ်လီၤ. အဝဲန့ၣ်မ့ၢ်တၢ်ဒုးသ့ၣ်ညါဆူဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ ဂီၤနံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့လၢအဂ့ၤ လၢယတၢ်စံးတၢ်ကတိၤဝဲအဖီခိၣ် တမ့ၢ်လၢပကတိၤဆါခိၣ်နၢ်သ့ၣ်တဖၣ်ဘၣ် ကဲခိၣ်နၢ်သနာ်က့န့ၣ် တၢ်ဘၣ်ဘျုးတၢ်ဘၣ်ဒိဘၣ်ထံးမ့ၢ်အိၣ်န့ၣ်နီၤ အဝဲတကဲထီၣ်သးဒ်ဘၣ် တၢ်လီၤပြံလီၤပြါတအိၣ်ကဲဘၣ်မ့ၢ်နီၤ အဃိသတးန့ၣ် အဝဲသ့ၣ်န့ၣ် ပှၤလၢအပၢတၢ်သ့ ပှၤလၢအဖျဲးတၢ်ဘၣ် ပှၤလၢအမၤတၢ်သ့န့ၣ် အိၣ်ဒီဒူၣ်လၢပကီၢ်သူလ့ၤအပူၤန့ၣ် ဒီဒူၣ်ဒီထၢလီၤ. ဘၣ်ဆၣ်သနာ်က့ တန့ၢ်ဘၣ်တၢ်ခွဲးတၢ်ယာ်ဘၣ် တန့ၢ်ဘၣ်တၢ်ခွဲးတၢ်ယာ်ဘၣ် အဝဲသ့ၣ် ဖဲတၢ်ပာ်ပနီၣ်ဝဲ ဒီးအဝဲသ့ၣ်မၤဝဲအသိးန့ၣ် ပှၤကဘၣ်အိၣ်လီၤ. ဒ်အဝဲသ့ၣ်တဲတ့ၢ်ဝဲလၢညါအပူၤမ့ၢ်နီၤ မၤဝဲတၢ်အိၣ်ဖှိၣ်တဘျီဖဲသုးက့နွံဝဲၤလီၢ်ဖဲဖဲန့ၣ် ကိးဝဲဒၣ်န့ၣ် တဲဝဲဒၣ် ပဝဲဒၣ်ပ KNU ခဲတဖုအံၤန့ၣ် ပတၢ်ခိၣ်ဒိၣ်နၢ်လဲၣ်သ့ၣ်တဖၣ်န့ၣ် ပမ့ၢ် တ အိၣ်လီၤပြံလီၤပြါ ပမ့ၢ်အိၣ်ဃူဖိးဖိးန့ၣ် ပှၤလၢကထီၣ်လၢပလီၢ်န့ၣ်တညီဘၣ်နီၤ. အခီပညီန့ၣ် အဝဲန့ၣ် ပှၤလၢအဲၣ်ဘၣ်အီၤန့ၣ်အိၣ်မ့ၢ်နီၤ, ပှၤလၢအဲၣ်ဘၣ်အီၤသ့ၣ်တဖၣ်ဒုးကအိၣ်, ပှၤလၢတအဲၣ်ဘၣ်အီၤသ့ၣ်တဖၣ်အိၣ်, သနာ်က့န့ၣ် ပှၤလၢအဲၣ်ဘၣ်အီၤသ့ၣ်တဖၣ်န့ၣ် ဘၣ်အိၣ်ဝဲလၢအတၢ်ပျံၤတၢ်ဖုးအဖီခိၣ်ဒီး ဘၣ်လူၤပိာ်ထွဲဝဲသ့ၣ်လီၤ. ခီပညီန့ၣ် အဝဲတၢ်အိၣ်သးန့ၣ် ဒီဒူၣ် သနာ်က့န့ၣ် ပတအဲၣ်ဒိးတဲဖျါခဲလၢာ်ဘၣ်. ဘၣ်မနုၤအဃိသတးန့ၣ် တၢ်လၢပှၤတူၢ်ဘၣ်တၢ်အိၣ်အဃိဒီး တၢ်ဂ့ၢ်သ့ၣ်တဖၣ်ဟဲဖျါထီၣ်ဝဲဒၣ်လီၤမ့ၢ်နီၤ. ပှၤတူၢ်ဘၣ်တၢ်မ့ၢ်တအိၣ်ဘၣ်န့ၣ် တၢ်ဂ့ၢ်သ့ၣ်တဖၣ်ကဟဲတုၤဝဲဒၣ်လၢပအိၣ်လၢထံကီၢ်ခဲလၢာ်တသ့ဘၣ်. ခီဖျိတၢ်ဂ့ၢ်ဝဲအိၣ်ဝဲအဃိန့ၣ်လီၤ. အဃိသတးဒီး ပတဲလၢ KNU န့ၣ် ခီဖျိသးလၢ KNU လၢအမ့ၢ်အတီန့ၣ် အိၣ်ဒီဒူၣ်လၢအမၤတၢ်န့ၣ် ပှၤလၢမၤလၢ KNU လၢအမ့ၢ်အတီန့ၣ် ပမ့ၢ်က့ၤကွၢ်ဒ်သိးလၢ သုးက့သၢ, သုးက့ခံ, သုးက့သၢ, သုးက့ယဲၢ်မ့ၢ်နီၤ, သုးက့ယဲၢ်, သုးက့ဃုတနီၤ, သုးက့လွံၢ်ဒုတနီၤ, စ့ၢ်ကီး သုးက့ခံစ့ၢ်ကီးန့ၣ် ပမ့ၢ်ကွၢ်ဒၣ်လၢကီၢ်ဆၣ်ခိၣ်သ့ၣ်တဖၣ်န့ၣ် အသ့ၣ်တၢ်ဟူးတၢ်ဂဲၤန့ၣ် ဟူးဂဲၤဝဲတပှၢ်ကတၢၢ်လီၤ. လၢ KNU တၢ်ပာ်လီၤကျိၤကျဲဘျီန့ၣ် အဝဲသ့ၣ်ဟူးဂဲၤဝဲတနီၤ. ဘၣ်ဆၣ်သနာ်က့န့ၣ် အဝဲလၢတကပၤန့ၣ် ပမ့ၢ်ကွၢ်လၢတၢ်ဖီခိၣ်တကပၤန့ၣ် တၢ်ဆီၣ်ထွဲတၢ်ဟူးတၢ်ဂဲၤတၢ်တအိၣ်နီတမံၤဘၣ်. ဒီးသုကနၢ်ဟူဘၣ်လီၤ ဖဲလၢခဲအံၤ သုးရိၣ်မဲခိၣ်ကျၢၢ် သုးခိၣ်ဘီကၠီၤဟဲတဲလီၤဝဲဒၣ်လၢ KVDV တၢ်ကစီၣ်မတၤ သုကနၢ်ဟူလီၤမ့ၢ်နီၤ. ကပျဲဝဲဒၣ်ဒုၣ်ဒါသ့ၣ်တဖၣ် ဟဲဟံးဝဲဒၣ်တၢ်ခွဲးတၢ်ယာ်ဒီးကဟဲဟံးဝဲတၢ်ဘံၣ်တၢ်ဘၢတၢ်ဝဲန့ၣ်န့ၣ် ပသ့ၣ်ညါလၢအမ့ၢ်ဝဲဒၣ်ပှၤလၢ ကဲဝဲဒၣ်ဒုၣ်ဒါပှၤလံမ့ၢ်လၢအဝဲတပၤန့ၣ်မ့ၢ်နီၤ. ကဒီး KNLA အသုးရိၣ်မဲခိၣ်ကျၢၢ် Johnny တဖၣ်န့ၣ် ပပာ်ပနီၣ်သ့လံ အဝဲန့ၣ်လၢအမ့ၢ်ဝဲဒုၣ်ဒါ ဘၣ်မနုၤဃိလဲၣ်န့ၣ် တဘျီတ့ၢ်အခါန့ၣ် မ့ၢ်ပှၤလၢဟ့ၣ်လီၤအသးဒ်န့ၣ်ဒ်န့ၣ် သနာ်က့န့ၣ် ဒ်စိၤတဖၣ်စိၤလဲၤတဖၣ်စိၤန့ၣ် ခဲပှၤဟ့ၣ်လီၤသးဒ်န့ၣ် အိၣ်ဒီဒူၣ်စ့ၢ်ကီးလီၤမ့ၢ်နီၤ. ပှၤလၢအဟ့ၣ်လီၤသးနီၢ်နီၢ်သ့ၣ်တဖၣ်န့ၣ် သးသမူဟးထီၣ်အံၤလၢာ်လံမ့ၢ်နီၤ. အသးသမူဟးထီၣ်ချ့ ဒီးပှၤလၢအဟ့ၣ်လီၤသးလၢအယီၤဘျၣ်သ့ၣ်တဖၣ်န့ၣ် အဝဲသးပှၢ်န့ၣ်အိၣ်ဒံးခဲအံၤတနီၤ တနီၤဒ်န့ၣ် အဝဲတၢ်ဘူၣ်ချံဂ့ၤဒီး အဝဲအိၣ်ဘၣ်ဒံး ပူၤဖျဲးဘၣ်ဒံးတနီၤဒ်န့ၣ် အဝဲ ပလဲၤသးဖီခိၣ်ဒီး လၢတၢ်တအိၣ်လီၢ်ဒီး အဝဲသ့ၣ်ပၢက့ၤတၢ် ခဲန့ၣ်အိၣ်ဝဲမ့ၢ်နီၤ. ဘၣ်မနုၤဃိလဲၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးန့ၣ် ဒီဒူၣ်ဒီထၢလံမ့ၢ်နီၤ. အဃိန့ၣ် တၢ်လီၤဖးဂ့ၢ်ကျိၤ တၢ်တဃူတဖိးဘၣ် တၢ်ထီၣ်ဖိၣ်ပာ်ဖှိၣ်က့ၤသးတန့ၢ်ဘၣ်န့ၣ် ကီၢ်ပလၢတၢ်ဂ့ၢ်ဝဲန့ၣ် ဒီပုၢ်ဒီဝဲၢ်သ့ၣ်တဖၣ်ကနၢ်ပၢၢ်ဝဲရှဲဝဲလီၤမ့ၢ် တၢ်ဂ့ၢ်ဝဲအံၤမ့ၢ်နီၤ. အဃိန့ၣ် သုမ့ၢ်ဘၣ်သးသ့ၣ်ညါ KNU တၢ်ခါန့ၣ် တၢ်ဂ့ၢ်တၢ်ကျိၤန့ၣ် ဃုသ့ၣ်ညါအံၤလီၤတံၢ်လီၤဆဲး KNU အတၢ်ကဲထီၣ်သးန့ၣ် အလီၤဖးတ့ၢ်ဝဲဖုလဲၣ် ဘၣ်မနုၤဃိလၢတၢ်တဖုဟဲကဲထီၣ်က့ၤအသးလဲၣ်သ့ၣ်တဖၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်သ့ၣ်တဖၣ်သုကသ့ၣ်ညါလီၤမ့ၢ်နီၤ. လၢအကျါန့ၣ် ပမ့ၢ်တဲလၢတၢ်ကတိၤလၢလၢာ်န့ၣ် ဖဲတၢ်ဘံဘူတၢ်စးသၢအကျါအဆၢကတီၢ်အခါန့ၣ် သုးမီၤစိရိၤအပှၤသ့ၣ်တဖၣ်န့ၣ် ဟဲဂီၤလီၤဝဲအပှၤ ဒီဒူၣ်ဒီထၢဟဲဟူးဂဲၤ ပမ့ၢ်ကွၢ်ဒ်သိးလၢပပူၤတံၤမ့ၢ်သ့ၣ်န့ၣ် တံၤမ့ၢ်သ့ၣ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် မ့ၢ်ဝဲတၢ်ဘူၣ်တၢ်ဘါခိၣ်လၢအယီၤဘျၣ်တဂၤ လၢအကလုၢ်ဘၢပပှၤကလုာ်လၢကမၤသံဝဲနီၢ်သးလၢတၢ်ဘူၣ်တၢ်ဘါဖီခိၣ်တဂၤဝဲန့ၣ် အဝဲန့ၣ် လူၤတူၢ်ခွဲးတူၢ်ခွဲးခွါတူၢ်ခွဲးခွါဝ့ၤဝီၤဝဲ ဒီးကတၢၢ်တၢၢ်အီၤဒ်န့ၣ် အဝဲပလဲၤအသးဆူထံချၢကီၢ်ချၢစ့ၢ်ကီးမ့ၢ်နီၤ. အဝဲန့ၣ်သုကသ့ၣ်ညါထွဲလီၤတၢ်ဂ့ၢ်ဝဲန့ၣ် အဝဲန့ၣ်သုကနၢ်ပၢၢ်လီၤ အဝဲန့ၣ် အဝဲ သ့ၣ်ဖျၢၣ်အိၣ်ဘျုးဂၤညါတကိးလၢအမံၤဘၣ်မ့ၢ်နီၤ အတၢ်ဖံးတၢ်မၤန့ၣ် ပမ့ၢ်ကိးန့ၣ် လီၤရၢၢ်လီၤစၢၢ်ဆါမး ပမ့ၢ်တဲအီၤန့ၣ်နီၤ အဝဲ တအဲၣ်ဒိးတဲဃုာ်လၢၤဘၣ်. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ထဲန့ၣ်လီၤမ့ၢ်နီၤ အဲၣ်ဒိးတဲပၠးဒီပုၢ်ဒီဝဲၢ်ဘၣ်ဃးဒီးတၢ်ကစီၣ်မ့ၢ်ဂ့ၤ တၢ်ပဲာ်ထံနီၤဖးတၢ်ဂ့ၢ်တၢ်ကျိၤသ့ၣ်တဖၣ်ဂ့ၢ်ကျိၤန့ၣ်လီၤ. တၢ်ဘျုးတၢ်ဖှိၣ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤ နံၤလၢအဂ့ၤကိးဂၤဒဲးမ့ၢ် ဒီပုၢ်ဒီဝဲၢ်မ့ၢ်နီၤ တၢ်ဘျုး.